ဂီၤနံၤဟါနၤလၢအဂ့ၤ, ယတမူတကိးသ့ၣ်, အဝဲယထံၣ်တၢ်ကစီၣ်တခါဟးလီၤလၢခံ အဝဲ KIC အပူၤ, KIC အပူၤ, တၢ်လၢယအဲၣ်ဒိးတဲထွဲအါထီၣ် ဒီးတဲထွဲအခံဂီၤန့ၣ် တမ့ၢ်တၢ်နီတမံၤဘၣ်. အဝဲဖဲမဟါတနံၤန့ၣ် ယထံၣ်ဘၣ်လၢအဝဲန့ၣ်ဖု အဝဲန့ၣ် ဖုကီၢ်ခိၣ်လီၢ်လံၤ, ဖုမူတူ, ဒီးအဝဲန့ၣ် ဖု ခါဃီန့ၣ်မ့ၢ်နီၤ ဖု အဝဲဖု အဝဲပဒိၣ်ရွှ့ၣ်မီ န့ၢ်ဘၣ်ဝဲဒၣ် တၢ် ခီပညီ န့ၢ်ဘၣ်ဝဲဒၣ်တၢ် ပှၤကျဲးစၢးလၢတၢ်မုာ်တၢ်ခုၣ်အဂီၢ်ဒီး အဝဲန့ၢ်ဘၣ်ဝဲဒၣ် တၢ်လၤတၢ်ကပီၤ အဝဲထံဖိကီၢ်ဖိလၢဂီၢ်ရ့ၣ်တပၤန့ၣ်ဟ့ၣ်အီၤန့ၣ်လီၤ. အဝဲန့ၣ် ပှၤဟ့ၣ်အီၤန့ၣ်လီၤ. ဘၣ်ဆၣ်ဒီးတၢ်လၢယအဲၣ်ဒိးတဲအါထီၣ်ဒီး ဖုကီၢ်ခိၣ်လီၢ်လံၤ ဖုမူတူ စးထီၣ်လၢအထီၣ်ဝဲဒၣ်ကီၢ်ခိၣ်အဆၢကတီၢ် တဆီဘၣ်တဆီ န့ၣ်ပကထံၣ်ဘၣ်လၢပှၤတနီၤနီၤ ပှၤဆိၣ်အီၤ ပှၤထုအီၤ ပှၤတဲအီၤဒ်လဲၣ်ဒ်လဲၣ် ဒုးအိၣ်ဝဲကလုာ်ကလုာ်လီၤမး. ဘၣ်ဆၣ်နာ်က့န့ၣ်လၢအဝဲတၢ်ကျဲးစၢးဒီး မၤဝဲလၢအဂ့ၤကတၢၢ်လီၤ. ဒီးပှၤကညီဒုး ဒီးအဝဲကျဲးစၢးဝဲလၢအဂ့ၤကတၢၢ်, ဒ်သိးတၢ်အိၣ်သး ထံလီၢ်ကီၢ်ပူၤမ့ၢ်ဂ့ၤ, ပှၤဘၣ်စံး အဝဲတဲဝဲတမၤမၤလီၤမး, ပမ့ၢ်မၤန့ၣ် ပှၤဘၣ်စံးဘၣ်ခါန့ၣ်အါထီၣ်မ့ၢ်ဂ့ၤဒ်လဲၣ်လဲၣ် ကၠီပျဲတၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်နာ်က့န့ၣ် ဒ်လဲၣ်လီၤဂ့ၤဒၣ် အဝဲကျဲးစၢးဝဲ ကျဲးစၢးဝဲလီၤ. ဒီးတၢ်လၢယအဲၣ်ဒိးတဲဟီဒုး ပှၤမ့ၢ်ဆိၣ်အီၤထုအီၤဒ်လဲၣ်လဲၣ်ဒီး ယၤဒုးယတဆိၣ်မး, အဘၣ်မ့ၢ်ဂ့ၤ အကမၣ်မ့ၢ်ဂ့ၤ, ဒ်အခ့ခါဒၣ်ဝဲအသိးန့ၣ် ယတဆိၣ်အီၤ ယတထုအီၤဘၣ် ယတပာ်ကမၣ်အီၤဘၣ် ယၤတဂၤန့ၣ် ယပာ်လုၢ်ပာ်ပှ့ၤအီၤလၢတၢ်မၤလၢအမၤတ့ၢ်ဝဲလၢအပူၤကွံာ်သ့ၣ်တဖၣ် အါမးန့ၣ်လီၤ. ဒီးတၢ်လၢယအဲၣ်ဒိးတဲဟီဒုး တၢ်လၢ ပှၤကဲခိၣ်ကဲနၢ်မ့ၢ်ဂ့ၤ, ပှၤကဲသထ့တကွဲၢ်မ့ၢ်ဂ့ၤ, ပှၤကဲပှၤဖှီၣ်ဖိယာ်ဖိမ့ၢ်ဂ့ၤ, ဒုးပကတဲဒ်လဲၣ်, ပှၤအဲၣ်နၤကအိၣ်, ပှၤသးဟံးနၤကအိၣ်, ပှၤဆိၣ်နၤကအိၣ်, ပှၤထုနၤကအိၣ်လီၤ. ဘၣ်ဆၣ်နာ်က့န့ၣ် ဖုကရၢခိၣ်လီၢ်လံၤ ဖုမူတူန့ၣ် တတဲဆၢတၢ်နီတမံၤဘၣ်. အဝဲလဲၤအိၣ်ဖှိၣ်လၢန့ၣ်ပၠံၤဒီးမး ပှၤသံကွၢ်လၢပယီၤဂ့ၤ တဲဝဲသးပ့ၢ်ဃာ်သးကိၢ်ပူၤလံ. အဝဲဒၣ်ယကယါတဘၣ်စ့ၢ်ကီးဘၣ် အဝဲန့ၣ်တခါ တၢ်လၢယအဲၣ်ဒိးတဲန့ၣ်, ဒီးဒ်လဲၣ်လီၤဂ့ၤန့ၣ် တၢ်လၢယပာ်သူၣ်ပာ်သးအိၣ်အိၣ်တခါဒီး ဖးကွၢ်က့ၤန့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်တခါ ပှၤကညီန့ၣ် ပှၤပျုၢ်အိၣ်ဒၣ်သကိး, ပှၤဆှါအိၣ်ဒၣ်သကိး, ပှၤယံၤယူၢ်အိၣ်ဒၣ်သကိး, ပှၤအီပီအိၣ်ဒၣ်သကိး, ပှၤဆိၣ်တၢ်န့ၣ်အိၣ်ဒၣ်သကိး, ပှၤထုတၢ်န့ၣ်အိၣ်ဒၣ်သကိး, ဒီးပှၤတဆိၣ်တၢ်စ့ၢ်ကီးအိၣ်ဒၣ်သကိး, ပှၤတထုတၢ်အိၣ်ဒၣ်သကိး, ပှၤဒုးတၢ်န့ၣ်အိၣ်ဒၣ်သကိး, ပှၤတဒုးတၢ်န့ၣ်အိၣ်ဒၣ်သကိး, ဒီးပှၤမၤမုာ်မၤဝဲစ့ၢ်ကီးန့ၣ် ပှၤဖဲးအီၣ်ကၢန့ၣ်အိၣ်ဒၣ်အသကိး, ဖဲးအီၣ်ကျိန့ၣ်အိၣ်ဒၣ်သကိး, မၤအီၣ်ဘုခ့န့ၣ်အိၣ်ဒၣ်သကိး, မၤအီၣ်ပဲန့ၣ်အိၣ်ဒၣ်သကိး, အိၣ်ဒၣ်သကိးကိးဂၤဒဲးလီၤ. အဃိသတးန့ၣ် ပကဆိကမိၣ်ဆံးလိာ်ပသးညီညီ, ဒီးပကဆိကမိၣ်ဆံးလိာ်ပသးချ့ချ့ယါန့ၣ် ယဆိကမိၣ်သးန့ၣ် အဝဲတဘျီတခီၣ်န့ၣ် ကဲထီၣ်တၢ်ဂ့ၢ်ကီအိၣ်မး လၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်မးနီၤ. ဒီးတၢ်လၢယအဲၣ်ဒိးတဲအီၤဆူညါတခါန့ၣ် အဝဲ ပကတဲလဲၣ်ခိၣ်နၢ်တနီၤနီၤ ပထံၣ်ဘၣ်လၢပှၤဆိၣ်အီၤထုအီၤမ့ၢ်ဂ့ၤ, ပှၤတဲအၢတဲသီမ့ၢ်ဂ့ၤ ဒုးကအိၣ်လီၤ. နာ်က့န့ၣ် ချ့အိၣ်ဒံးတဘိ, နာ်က့န့ၣ်လၢအဝဲန့ၣ် ပှၤအဲၣ်အီၤနာ်က့အိၣ်မး ပအဲၣ်ဒိးတဲ လၢအကစၢ်ဆၢကတီၢ် ကစၢ်ကၠိလၢ်ဒၣ်ဝဲဒီးကစၢ်ဟီၣ်ကဝီၤဒၣ်ဝဲန့ၣ် ပှၤအဲၣ်အီၤအိၣ်, နတဲခဲလၢာ်ပတဲတဘၣ်ယွၤမး နဒ်သိးပတဲန့ၣ် ဖုမူတူ မၤဝဲဒၣ်တၢ်ပတုာ်တၢ်ခးကကဘၣ်လီၤ, နပှၤဆိၣ်အီၤအိၣ် ပှၤထုအီၤအိၣ် ပှၤတဲအီၤကလုာ်ကလုာ်လီၤ. ဘၣ်ဆၣ်နာ်က့န့ၣ် ပှၤအဲၣ်အီၤအိၣ်မး ယအဲၣ်ဒိးတဲန့ၣ်, အဃိသတးန့ၣ် ပှၤဂ့ၤအိၣ်ဒၣ်တကိး ပှၤအၢအိၣ်ဒၣ်တကိး ဂုၢ်အိၣ်ဒၣ်တကိး ဒါအိၣ်ဒၣ်တကိး ထွံၣ်အိၣ်ဒၣ်တကိး ထိအိၣ်ဒၣ်တကိး ဆီအိၣ်ဒၣ်တကိး, အဃိသတးန့ၣ်မ့ၢ်တၢ်လၢ ကီဒိၣ်မး, ဒီးတၢ်လၢယအဲၣ်ဒိးတဲအါထီၣ်တခီန့ၣ် ဆူမဲာ်ညါန့ၣ်ဒ်လဲၣ်န့ၣ်, ဆၢကတီၢ်ခဲအံၤန့ၣ် ပကကျဲးစၢးလၢ ငြိမ်းချမ်းရေး မ့ၢ်ဂ့ၤ, ပတကျဲးစၢးမ့ၢ်ဂ့ၤ, ဒီးတၢ်အစၢန့ၣ် ကဟ့ၣ်ပှၤတၢ်မနုၤလဲၣ်, ဒီးတၢ်အစၢအီၤန့ၣ် ကဒုးဟ့ၣ်ပှၤတၢ်သူၣ်မံသးမုာ်လၢတၢ်မနုၤလဲၣ်န့ၣ် အဝဲပဘၣ်ဆိကမိၣ် ပမ့ၢ်တဆိကမိၣ်န့ၣ် တဘျီတခီၣ်န့ၣ် အဝဲကဲထီၣ်ဝဲဒၣ် တၢ်ကီတၢ်ခဲအိၣ်မး, ဒီးပှၤတနီၤနီၤန့ၣ် ဆိကမိၣ်ဝဲဒၣ်ဒ်လဲၣ်န့ၣ်, လၢယဟီၣ်ကဝီၤန့ၣ် ယတအဲၣ်ဒိးဒုး ကဲထီၣ်တၢ်ဒုးတၢ်ယၤဘၣ်, ယတအဲၣ်ဒိးဒုးကဲထီၣ်ဝဲဒၣ် တၢ်သံတၢ်ပှၢ်ဘၣ်. ဒီးယတအဲၣ်ဒိးဒုးကဲထီၣ်ဝဲဒၣ် တၢ်မ့ၢ်ထံမ့ၢ်နိ တၢ်ဃံး တၢ်ယံာ်တၢ်ကီတၢ်ခဲဘၣ်. အဘၣ်အမ့ၢ် ပအၢၣ်လီၤလီၤ. ဘၣ်ဆၣ်ဒီး ပဘၣ်ဆိကမိၣ်တခါ, ပှၤလၢအဃ့ၢ်မှံဟးဖျိးလၢသုးက့အဂၤမ့ၢ်ဂ့ၤ, တၢ်လီၢ်လၢအဂၤမ့ၢ်ဂ့ၤ, ဒီးပှၤသံလၢတၢ်လီၢ်လၢအဂၤမ့ၢ်ဂ့ၤန့ၣ်, တမ့ၢ်နပှၤကလုာ်ယၤ, တမ့ၢ်နထံဖိကီၢ်ဖိယၤ, တမ့ၢ်နသုးမုၢ်သံၣ်ဘိယၤန့ၣ် အဝဲပဘၣ်ဆိကမိၣ်တၢ်ဒ်န့ၣ်တခါ. ဖဲပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအီၣ်တကူအီတလၢ အိၣ်လၢခိပူၤပှၢ်ပူၤ, အိၣ်လၢတၢ်ကီတၢ်ခဲဆၢကတီၢ်အခါ, နမ့ၢ်အိၣ်မူဘၣ်မုာ်မုာ်ခုၣ်ခုၣ်န့ၣ်, နဆိကမိၣ်သးကွၢ်, ပဆိကမိၣ်သးကွၢ်, မုၢ်တနံၤပှၤလၢအအိၣ်မူဘၣ် ကီကီခဲခဲသ့ၣ်တဖၣ်န့ၣ် မ့ၢ်အိၣ်မုာ်အိၣ်ခုၣ်န့ၣ်, ပဝဲသ့ၣ်တဖၣ်န့ၣ် ပကပာ်ပမ့ၢ်ဒ်လဲၣ်ဒီး ပကဆိကမိၣ်ဒ်လဲၣ်န့ၣ်, အဝဲမ့ၢ်စ့ၢ်ကီးတၢ်တခါလၢယအဲၣ်ဒိးတဲအီၤ. ဒီးမုၢ်မဆါတနံၤညါအံၤန့ၣ် ပထံၣ်ဘၣ်န့ၣ် တၢ်အလွဲၢ်အိၣ်အါမး, တၢ်လၢပတဲတၢ်န့ၣ် ပှၤအဲၣ်ပှၤတလၢာ်ဘၣ်, ဒီးပှၤသးဟ့ပှၤတလၢာ်ဘၣ်, မ့ၢ်လီၤတံၢ်လီၤ. ပှၤကလဲၤ comment ပှၤကညီတဂၤန့ၣ် အဂ့ၤခဲလၢာ်လီၤန့ၣ် တ comment နီတဂၤဘၣ်. ဒီးအၢခဲလၢာ်လီၤန့ၣ် တ comment ဘၣ်. အဝဲ တၢ်လၢ ပှၤတဲလီၤတၢ်တဂၤဂ့ၤတဂၤဂ့ၤန့ၣ် ဘၣ်အိၣ် အကမၣ်အိၣ်, နာ်က့ဒီး ပဝဲလၢပှၤကနၣ်တၢ်ဖိသ့ၣ်တဖၣ်ဒီး ပကမၤလိ ပကဟံးန့ၢ်အီၤဒီး ပကကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒ်လဲၣ်, ဒီးကကဲထီၣ်ဝဲဒၣ်တၢ် လဲၤခီဖျိလၢပဂီၢ်ဒ်လဲၣ်ဟီန့ၣ် အိၣ်ဒၣ်လၢပမူပဒါလီၤ. ဘၣ်န့ၣ်ဆူညါတထံၣ်န့ၣ် တၢ်လၢယအဲၣ်ဒိးတဲန့ၣ် ဒ်ပတဲအသိးန့ၣ် ကညီဖိမၤစၢၤကညီဖိ ဆၢကတီၢ်ခဲအံၤန့ၣ် လဲၤဂၤပူၤဂၤပူၤ အဃိသတးန့ၣ် ဘၣ်ကိးကီးလၢ တညီဖိ တမၤယၢၤတညီဖိ, တမ့ၢ်လၢကညီဖိဘၣ်, တညီဖိ, ညီတလၢလၢဒုၣ်ဒါအဂီၢ်ဒီး ကီတလၢလၢပှၤကလုာ်အဂီၢ်န့ၣ် ကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤသ့. အဃိသတးန့ၣ် ပဝဲယဲယတဲအီၤဒီး ယတပာ်ကမၣ်ပှၤကညီနီတဂၤဘၣ်. နတၢ်အိၣ်သးလိၤလိၤဟီန့ၣ် အလိၤဖဲလဲၣ်, အဘၣ်ဖဲလဲၣ်, အကမၣ်ဖဲလဲၣ်, ပတဲတၢ်န့ၣ်အကမၣ်, ပဒိကနၣ်တၢ်န့ၣ်အကမၣ်, ပမၤတၢ်န့ၣ်အကမၣ်န့ၣ် အဝဲပက့ၤပှဲၤထံနီၤဖးက့ၤအီၤ, ပဒုးတၢ်န့ၣ်အကမၣ်, ပအိၣ်မုာ်အိၣ်ခုၣ်န့ၣ်အကမၣ်, ပအ့ၣ်လိာ်ပသးန့ၣ်အကမၣ်, ပတအ့ၣ်လိာ်ပသးန့ၣ်အကမၣ်န့ၣ် အဝဲမူဒါတၢ်ခွဲးတၢ်ယာ်အိၣ်ပှဲၤတုၤလၢနးနးပှၤပှၤပျိၤကိးဂၤဒဲးလီၤမး. သုတမ့ၢ်လၢ ယၤယတဲယၤန့ၣ်မ့ၢ်ယၤန့ၣ်ဒုးတမ့ၢ်ဘၣ်မး, ယၤဟီန့ၣ် အိၣ်ဒၣ်လၢပပာ်ဖျါအီၤပတၢ်ထံၣ် ပဟ့ၣ်ကူၣ်ဟ့ၣ်ဖးသ့, မၤဒ်လဲၣ် လဲၤဒ်လဲၣ်, တၢ်ဟ့ၣ်ကူၣ် ဒီးတၢ်ဟဲ comment တၢ်န့ၣ် အိၣ်ကလုာ်ကလုာ်, ပဟ့ၣ်ကူၣ်တၢ်, ပဟဲတဲနးတၢ်, အိၣ်ကလုာ်ကလုာ်လီၤ. ဒ်လဲၣ်လီၤန့ၣ် ပဘၣ်ထံၣ်တၢ်လၢကပီၤတဖၣ်လီၤ. အဃိသတးန့ၣ် ခဲအံၤန့ၣ် ယတဲန့ၣ်ဘၣ်ဃးလၢ ဖံမိၢ်တိန့ၣ် ပှၤမ့ၢ်တဲအီၤဒ်လဲၣ်လဲၣ်ဘၣ်ဆၣ်န့ၣ် ပှၤလၢအဲၣ်အီၤန့ၣ် အိၣ်ဒီဒူၣ်လီၤမး, ခိၣ်နၢ်တဂၤဂ့ၤတဂၤဂ့ၤလီၤ. အဝဲန့ၣ် ဟးထီၣ်လၢတၢ်ကစီၣ်ပူၤတယါဝဲအဃိသတးဒီး ယတဲဒၣ်ဒ်တၢ်ကစီၣ်ပူၤတနီၤ, ဒီးယဒဲးကံၢ်ဒဲးဝံၤအါထီၣ်အီၤလၢ အဝဲန့ၣ်န့ၣ် ပှၤအဲၣ်နၤတလၢာ် ပှၤသးအံၤနၤတလၢာ်ဘၣ်. အဃိသတးန့ၣ် ကညီဖိဧၢ, နးနးပှၤပှၤန့ၣ် မ့ၢ်ပှၤကအဲၣ်ပှၤပှဲၤဂၤလဲၣ်, ပှၤကသးဟ့ပှၤပှဲၤဂၤလဲၣ်, ပှၤကွၢ်ပှၤကဆါမ့ၢ်ပှဲၤဂၤလဲၣ်, ပှၤကသးထီၣ်ပှၤပှဲၤဂၤလဲၣ်, န့ၣ်အိၣ်ဒၣ်လၢနးနးပှၤပှၤသ့ၣ်တဖၣ် ပတၢ်ဆၢတဲာ် ဒီးပတၢ်ပာ်လီၤသး ဒီးပတၢ်တိာ်ခီၣ်ပာ်သး လၢပပှၤကလုာ်အတၢ်မူတၢ်ဂဲၤဆူမဲာ်ညါအဂီၢ်န့ၣ်လီၤ. တၢ်ဂၢၢ်တၢ်ကျၢၤ ခါဆူမဲာ်ညါအဂီၢ်န့ၣ် အိၣ်လၢနးနးပှၤပှၤပစုပူၤလီၤ. တၢ်ကလီၤတံၢ်တခါ ပမ့ၢ်တဖီၣ်ဃာ်အီၤဒီး ပမ့ၢ်ပျဲလီၤတံၢ်ဝံၤအီၤန့ၣ် မ့ၢ်မတၤမူဒါလဲၣ်န့ၣ် အဝဲမ့ၢ်ဒၣ် တၢ်လၢပကြၢးသ့ၣ်ညါလီၤ. တၢ်ဘျုး.